ဆၢဂ့ၤဆၢဝါဘၣ် ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤ, ဃုာ်ဒီးခိၣ်နၢ်ဒီးသုးဒူခဲလၢာ် မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢခိၣ်အိၣ်ဃိအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါလၢဆူကမျၢၢ် လၢကီၢ်ချၢကီၢ်ပူၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ. ဒီးတချုးလၢလဲၤဒံးဆူတၢ်ကစီၣ်ဒံးဘၣ်ဒီး ဃံဝံသးစူၤဘၣ်ပှၤကွၢ်တၢ်ဖိ, ပှၤဟဲထဲးယၤ message ဒီးပှၤဟဲဆှၢန့ၢ်ယၤ ပှၤတဲန့ၢ်ယၤလၢဒၣ် ယပာ်လီၤတၢ်ကစီၣ်န့ၣ် ပှၤတနၢ်ဟူဘၣ်. ဒီးပှၤတနီၤနီၤခီန့ၣ် ယစးကွၢ်နာ်ဝဲဃူ ကနာ်ဝဲန့ၣ် အကလုၢ်သီ, ဒီးတနီၤနီၤခီန့ၣ်မ့ၢ် ကွၢ်ဝဲတန့ၢ်ဘၣ်, နာ်ဝဲတဟူဘၣ် အကလုၢ်ဘၣ်. အဃိန့ၣ် လဲၤအသးဒ်လဲၣ်ခီန့ၣ် တဲတဘၣ်ဘၣ်နီၤ. နကဲပှၤဆှၢန့ၢ်ယၤခီန့ၣ် ယကွၢ်တန့ၢ် န့ၢ်လၢအဂၤလီၤ. ပှၤဆှၢန့ၢ်က့ၤယၤန့ၣ် ယကွၢ်န့ၢ်လၢအဂၤလီၤ. မ့ၢ်လိၣ်လၢ မ့ၢ် YouTube ဧါ, မ့ၢ်လိၣ်လၢ ပကတဲလဲၣ်န့ၣ်လၢ မူခိၣ်ကလံၤသီၣ်ဂီၤ ခီဖျိလၢ internet လၢတဂ့ၤဘၣ်ခါ, မ့တမ့ၢ်လိၣ်လၢယၤခါ ယတဲတဘၣ်ဘၣ်. ဒီးယမ့ၢ်ကနၣ်က့ၤလၢ ယ YouTube ခီန့ၣ် အကလုၢ်သီၣ် သီၣ်ဂ့ၤဂ့ၤလီၤ. လီၤဆီလၢပှၤကနၣ်ဝဲဒၣ်တနီၤနီၤတသီၣ်ဘၣ်, ဒီးတနီၤနီၤခီန့ၣ်သီၣ်, မ့ၢ်ဟဲခီဖျိအသးဒ်လဲၣ်ခီဒီး ယတဲတဘၣ်ဘၣ်နီၤ. နကဲတမံၤဂ့ၤတမံၤဃီန့ၣ်ဒီး ကွၢ်လၢ YouTube ပူၤမ့ၢ်တန့ၢ်ဘၣ်ဒီး ကွၢ်လၢ Facebook ပူၤနီၤ, ကွၢ်လၢ Facebook ပူၤန့ၣ် လၢဘၣ်တၢ်ကွၢ်လၢ KTLA News တဖျၢၣ်န့ၣ်, နကဲယပာ်လီၤစဲၤခံတစဲးဖိ တၢ်တဖျၢၣ်ဝဲန့ၣ်, အဆိကတၢၢ်န့ၣ် ယပာ်လီၤဆိလၢ YouTube ပူၤ, အဃိန့ၣ်ဒီး ပကတဲဒ်လဲၣ်န့ၣ် ယကနၣ်ဂ့ၤခီန့ၣ်သီၣ်, ဒီးယဆှၢကွၢ်ဆူဒီးယသကိးအိၣ်န့ၣ်ဒီး ကနၣ်ဝဲဒၣ်သီၣ်, ပှၤတနီၤကနၣ်ဝဲဒၣ်သီၣ်ဘၣ်အဃိန့ၣ် လဲၤအသးဒ်လဲၣ်ခီဒီးတဲတဘၣ်ဘၣ်နီၤ. မ့တမ့ၢ်ဃီန့ၣ် ပှၤမၤဟးဂီၤဝဲခါ, မ့တမ့ၢ်ဃီန့ၣ် ပှၤခဲဝဲခါ ယတဲတဘၣ်ဘၣ်နီၤ. ယတဲတဘၣ်လၢၤဘၣ်နီၤ. နကဲန့ၣ် ယဲဃီမူဒါအိၣ်လၢယဘၣ်ဒုးသ့ၣ်ညါလီၤ ယပှၤကလုာ်လၢကီၢ်ချၢကီၢ်ပူၤ ဒ်တၢ်ကစီၣ် ဟဲလၢ ပထံလီၢ်ကီၢ်ပူၤအသိးဒီး ဘၣ်တဲလီၤလီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုး ထံၣ်လီၤသုခီန့ၣ်နီၤ, ပကတဲဒ်လဲၣ်န့ၣ် သုကထံၣ်ဘၣ် video clip တဘ့ၣ် လၢဘၣ်ထွဲလၢ ဘိၣ်စးလိ, ဘိၣ်စးလိဒီး သုးခိၣ်စါအီၣ်သ့ၣ်, ပတဲလၢအဝဲသ့ၣ်အတၢ်ဘၣ်ဂံၢ်ဟိၣ်လိာ်သးအဖီခိၣ်, အဃိန့ၣ် တၢ်တဘ့ၣ်ဝဲမးအံၤ တၢ်တဘ့ၣ်ဝဲမး, အဃိန့ၣ်ဒီး ပကတဲဒ်လဲၣ်န့ၣ် သုထံၣ်လီၤဘၣ်တၢ်တဘ့ၣ်ဝဲန့ၣ်နီၤ. နကဲယတမၤသီၣ်အကလုၢ်ဘၣ်မး, အဃိန့ၣ်တၢ်တဘ့ၣ်ဝဲအံၤ ဟဲခီဖျိအသးဒ်လဲၣ်န့ၣ်နီၤ, တၢ်လၢဘိၣ်စးလိန့ၣ်နီၤ, ပ KNU ပျဲလီၤဝဲဒၣ်လၢဒၣ် ဟးလၢ တၢ်ကရၢကရိတဖုဘၣ်တဖုလၢဝဲဒၣ် ဟးမၤကတၢၢ်ထီၣ်ကတၢၢ်လီၤတၢ်, ဟးမၤလီၤမုၢ်လီၤဖးတၢ်, နသုကထံၣ်ဘၣ်လီၤ အဝဲဟဲလီၤလၢ ဟဲက့ၤလီၤလၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်, အိၣ်ဒံးလၢဒၣ်သုးက့ဃုအီၤဒီး မၤကတၢၢ်ထီၣ်ကတၢၢ်လီၤတၢ် မၤလီၤမုၢ်လီၤဖးတၢ် မၤ ပကတဲယဲလဲၣ်န့ၣ် တကနၣ်တၢ်သိၣ်တၢ်သီဘၣ် တကနၣ်တၢ်ကလုၢ် ကီၢ်သူလ့ၤတၢ်သိၣ်တၢ်သီဘၣ် အဝဲမၤကတၢၢ်ထီၣ်ကတၢၢ်လီၤတၢ် ဒီးပှၤတတူၢ်လိာ်လၢၤဘၣ်. ဒီးအဝဲဟဲက့ၤလီၤဆူကီၢ်ရ့ၣ်ဘျ့းဒဝဲၢ်သုးက့လွံၢ်ဒီး ပကတဲယဲလဲၣ်န့ၣ် အဝဲဟဲက့ၤလၢ KTLA အကျါ, ဒီးအဝဲမၤကတၢၢ်ထီၣ်ကတၢၢ်လီၤတၢ် မၤလီၤမုၢ်လီၤဖးတၢ် အကျါတၢ်ပာ်ဃုာ်စ့ၢ်ကီးဒီး သုးခိၣ်ထူထူ လၢအသးသမူဟါမၢ်ဝဲလၢ အဝဲန့ၣ်မ့ၢ်ဒီးဘိၣ်စးလိလီၤနီၤ. ဒီးခဲန့ၣ် အဝဲဒၣ်က့ၤလၢသုးခိၣ်စါအီၣ် ဒီးအဝဲက့ၤမၤကတၢၢ်ထီၣ်ကတၢၢ်လီၤ. အဃိန့ၣ် တၢ်လၢ သုးခိၣ်စးလိန့ၣ်နီၤ အဝဲဒၣ် ပ KNU ပျဲလီၤလၢဒၣ် ဟးမၤကတၢၢ်ထီၣ်ကတၢၢ်လီၤတၢ် တၢ်ကရၢကရိတဖုဘၣ်တဖု, ဟးမၤလီၤမုၢ်လီၤဖးတၢ် တဖုဘၣ်တဖုနီၤ. အဃိန့ၣ် ယထံၣ် video clip တဘ့ၣ်န့ၣ် ယထံၣ်ပှၤပာ်လၢအမျိုးမျိုး ပှၤတဲအမျိုးမျိုးလီၤ. ဘၣ်ဆၣ်သနာ်က့န့ၣ် တနီၤတဲလီၤနံၤတၢ်အိၣ်, တနီၤတဲသပှၢ်တၢ်အိၣ်, ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ်နီၤ, ယဲခီန့ၣ် ယဘၣ်သးပာ်ဖျါဒၣ်ဆူကမျၢၢ် လၢကီၢ်ချၢကီၢ်ပူၤ, တၢ်လၢဘိၣ်စးလိတဂၤန့ၣ် ပ KNU သူအီၤလၢဒၣ် ကဟးလၢဒၣ် တ တၢ်ကရၢကရိတဖုဘၣ်တဖုလၢ ကဟးမၤကတၢၢ်ကတၢၢ်လီၤတၢ်, ဟးမၤလီၤမုၢ်လီၤဖးတၢ်နီၤ. အဃိန့ၣ် သုဘၣ်ပလီၢ်သး တၢ်ကရၢကရိတဖုဘၣ်တဖုနီၤ, ဘၣ်ထွဲလၢဘိၣ်စၢ်လိတဂၤအဖီခိၣ်န့ၣ် သုဘၣ်ပလီၢ်ပဒီသုသး သုဘၣ်ပလီၢ်ပဒီသုသး, တၢ်ကရၢကရိဖုတဖုဘၣ်တဖုမ့ၢ်ဂ့ၤ, နမ့ၢ်ကွၢ်အိၣ်လၢ DKBA အကျါဒီး အဝဲမၤကတၢၢ်ကတၢၢ်လီၤတၢ် တကနူးကနၣ်ဃုာ်တၢ်ဘၣ်, အဝဲလဲၤတၢ်ဖဲအသး မၤတၢ်ဖဲအသး အိၣ်တၢ်ဖဲအသး, ဒီးလၢခံက့ၤယ KTLA ဒီး မၤဖဲအသး လဲၤတၢ်ဖဲအသး, အိၣ်တၢ်ဖဲအသး, အဝဲဒၣ် ဟးလၢတၢ်ကရၢကရိတဖုတဖု, လၢတၢ်ပကတဲလၢပ KNU ခိၣ်နၢ်ပျဲလီၤဝဲဒၣ်လၢဒၣ် ကဟးမၤကတၢၢ်ထီၣ်ကတၢၢ်လီၤတၢ်, ကဟးမၤလီၤမုၢ်လီၤဖးတၢ်, ကဟးမၤထံၣ်လီၤ ကမၣ်လီၤတၢ်တဖုဘၣ်တဖု အဃိန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်သုလီၤ. သုကဘၣ်ပလီၢ်သုသး, သုကဘၣ်ပလီၢ်သုသးဘိၣ်စၢ်လိဝဲန့ၣ်, အဝဲဟဲက့ၤလီၤအိၣ်လၢကီၢ်ရ့ၣ်ဘျ့ၣ်ဒီးသုးက့လွံၢ်ဟီၣ်ကဝီၤပူၤ, ဟဲက့ၤလီၤထံး အဝဲမၤကတၢၢ်ထီၣ်ကတၢၢ်လီၤဒီး မၤတုၤပှၤသးသမူ ဘၣ်လီၤမၢ်ကွံာ်တဖျၢၣ်ခံဖျၢၣ် မၤဝဲတုၤလၢဒၣ် သုးက့လွံၢ်ဒီး သုးဒ့တၢ ဘၣ်တၢ်ခးလဲၣ်က့ၤသး, ဘၣ်တၢ်ထီဒုၣ်ထီဒါလဲၣ်က့ၤသး, ဘၣ်တၢ်မၤသံမၤဝီလဲၣ်က့ၤသး, ဘၣ်တၢ်တုၤဒၣ်လဲာ်လၢသုးဒ့ခိၣ်သုးခိၣ်ထူထူလီၤမၢ်ကွံာ်လၢဒၣ် ဘိၣ်စၢ်လိန့ၣ်လီၤ. အဃိသုဘၣ်ပလီၢ်သုသးလၢ ဘိၣ်စၢ်လိတဂၤအဖီခိၣ်နီၤ. ဒီးပကလဲၤကဒါကဒီးဆူညါအသီတခါကဒီးနီၤ. အသီတခါဝဲအံၤန့ၣ် ယကတဲဒ်လဲၣ်န့ၣ် ဘၣ်ထွဲလၢဒၣ် ပသးပှၢ် ပပုၢ်မး လီၤလၢပပုၢ်လီၤ ပုၢ်ဖးယဲၢ်, ဖးယဲၢ်မ့ၢ်ကိးဝဲ, ယကိးအမံၤ တန့ၢ်ကီးဘၣ်, ယကိးအမံၤတဘၣ်စ့ၢ်ကီးဘၣ်, ပကိးလၢ ဖးယဲၢ်ဒီးဖးယဲၢ်လီၤယဲဒၣ်န့ၣ်, အဃိန့ၣ်အဝဲဒၣ် ကိးယၤဒီး ပာ်ဖျါထီၣ်ဝဲဘၣ်ထွဲလၢ အဝဲတၢ်လဲၤပှၢ် လဲၤဃုလ့အခါဒၣ် ဖီခိၣ်နီၤ, ဒီးသုးခိၣ်အဲၣ်ကွဲန့ၣ် ပျဲလီၤဝဲဒၣ်အပှၢ်လၢဒၣ်, အဃိန့ၣ် တၢ်တဘ့ၣ်ဝဲ မ့ၢ်တဟဲလီၤလၢဒၣ် တၢ်လၢသုးက့ဘၣ်မ့ၢ်ဒီး ဆိကမိၣ်မ့ၢ်ဒီး ပညီလူၤဘၣ်မၤဘၣ်နီတမံၤကီးဘၣ်လဲၣ်, တၢ်ကလုာ်မ့ၢ်ကဘၣ်လီၤဝဲဒၣ်လၢဒၣ် သုးခိၣ်ကီၢ်လၢ်သ့ၣ်ဧါ မ့ၢ်တၢ်လဲၣ်တဂၤဂၤလၢ တၢ်တဘ့ၣ်ဝဲမး, အဃိန့ၣ်ဒီး အဃိန့ၣ်ဒီး ပကတဲဒ်လဲၣ်န့ၣ် ဖဲဒၣ်သုးခိၣ်အဲၣ်ကွဲ နၢ်ဟူဝဲဒၣ် တၢ်ကစီၣ်အခါန့ၣ် ပကတဲလဲၣ်န့ၣ် သူၣ်ပိၢ်သးဝးထီၣ်ဝဲဒၣ်, သူၣ်ပှံၢ်သးရၤလီၤဝဲဒၣ်အဖီခိၣ်နီၤ, ဒီးတဘျီဃီဒီး ပကတဲဒ်လဲၣ်န့ၣ် ဖးယဲၢ်န့ၣ်လီၤ. ပှၤတဂၤလၢအတဲဒၣ်တၢ်ဝဲန့ၣ် ဖးယဲၢ်, ကိးလၢ ဖးယဲၢ် ဖးယိယဲၢ် ဖးယဲၢ်, နကပကိးလၢဖးယဲၢ်န့ၣ် ပှၤသ့ၣ်ညါလီၤ. အဝဲဒၣ် ဆဲးဃီဖိဆူ ပကတဲန့ၣ် သုးခိၣ်အဲၣ်ကွဲအိၣ်, သုးခိၣ်အဲၣ်ကွဲတဖီၣ်ဖိဘၣ်, ဒီးအဝဲထဲးဃီ message ဒီးတထဲးဆၢဝဲဘၣ်. အဃိန့ၣ် လၢကမျၢၢ်ဃီန့ၣ် တဲလီၤန့ၢ်က့ၤယၤလၢဒၣ် ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် နကတဲဃူတဲဖိးက့ၤ ဒ်သိးဒီးခံခီယၢ်ခီန့ၣ် ကသ့ၣ်ညါဝဲဒၣ် ဒီးကနၢ်ပၢၢ်က့ၤဝဲဒၣ်ကသ့အဂီၢ်, ဘၣ်ဆၣ်ဒီး လၢယကတဲဃူတဲဖိးကဒါအဂီၢ်န့ၣ်ခီန့ၣ် ယတဒိးန့ၢ်ဘၣ်က့ၤတၢ်အစၢနီတမံၤဘၣ်. ဖးယဲၢ်ဒီးကတဲယၤလၢဒၣ် တၢ်ဂ့ၢ်တခါန့ၣ် တဲဃူတဲဖိးက့ၤ ဒ်သိးဒီးသုသုးခိၣ်ကီၢ်လၢ် သုးခိၣ်အဲၣ်ကွဲသုတဆိကမိၣ်ကမၣ်ယၤတဂ့ၤ, သုးခိၣ်အဲၣ်ကွဲအီၤဒီးလၢ ကဆဲးယၤဒီးကတဲယၤလၢဒၣ်ဘၣ်ဃးလၢတၢ်ဂ့ၢ်ဝဲန့ၣ် မ်တမံၤယတသ့ၣ်ညါတၢ်နီတမံၤဘၣ်, ယအၢၣ်လီၤယသးလၢဒၣ် ယတသ့ၣ်ညါတၢ်နီတမံၤဘၣ်, ယကပျဲလီၤယပှၤတဂၤလၢ ယပှၤလၢကလဲၤလူၤဝဲဒၣ်ဖးယဲၢ်ဟဲထီၣ် ခးပှၤအံၤန့ၣ် ယတသ့ၣ်ညါထွဲအခံဘၣ်. အဃိန့ၣ် ယတဒိးန့ၢ်ဘၣ် တၢ်အစၢနီတမံၤအဃိန့ၣ် ယကတဲလၢက့ၤလၢတၢ်ဂ့ၢ်ဝဲအံၤန့ၣ် တမ့ၢ်တၢ်ဂ့ၢ်တၢ်နီတမံၤဘၣ်, မ့ၢ်ဒၣ်လၢတၢ်ထံၣ်ကမူၣ်ထံၣ်မး, ယမ့ၢ်တဲဒ်န့ၣ်ခီဒီး ကဖျါလၢ ပကတဲယလဲၣ်န့ၣ် မ့မ့ၢ်တၢ်အနီၢ်ကီၢ်ဃီဒီး ဖျါလၢဒၣ် ယတၢ်ကစီၣ်အံၤန့ၣ် တမ့ၢ်တတီဘၣ်. အဃိန့ၣ်မနၤဂ့ၤန့ၣ် ယတဲသကိးပသးဒီးဖးယဲၢ်, ဖးယဲၢ်ဝဲန့ၣ်, ဒီးယတဲနီၤတၢ်ဂ့ၢ်အဖီခိၣ်န့ၣ် ကမျၢၢ်ဃီန့ၣ်တဲလၢ အဲၣ်ဒိးဝဲလၢယတဲဃူတဲဖိးက့ၤ ဒ်သိးသုးခိၣ်အဲၣ်ကွဲကသ့ၣ်ကနၢ်ပၢၢ်က့ၤဝဲဒၣ်အဂီၢ်, ဘၣ်ဆၣ်န့ၣ်က့ ယတဒိးန့ၢ်ဘၣ်တၢ်ကစီၣ်လၢ တၢ်အစၢလၢနအိၣ်ဒံးဘၣ်ဒီး ယတဲလီၤတန့ၢ်ဒံးဘၣ်, ယတဲလီၤတဘၣ်ဒံးဘၣ်. ဒီးဖါကဲတဲအိၣ်ခိးဒံး အိၣ်ခိးကနၣ်ဒံး ပှၤလူၤဒံး တၢ်ဂ့ၢ်န့ၣ် ပှၤလူၤဒံးမး တဲဝဲဒၣ်. လၢန့ၣ်အဖီခိၣ်ဒီး ယဃ့အိၣ်ခိးလီၤ. ဒီးတမံၤတမံၤအဃိန့ၣ် ဖါကဲန့ၣ် ထဲန့ၢ်ဝဲဒၣ် message ဆူဒၣ် သုးခိၣ်အဲၣ်ကွံန့ၣ် ဘၣ်ဆၣ်န့ၣ် သုးခိၣ်အဲၣ်ကွံန့ၣ်မ့ၢ် အကွၢ်အမ့ၢ်အတကွၢ်လၢအတဲတဘၣ်ဘၣ် အတဲယၤနီတမံၤဘၣ်. ဘၣ်ဆၣ်ဒီးသုးခိၣ်အဲၣ်ကွံန့ၣ် ထဲက့ၤဝဲ message ဆူအသကိးန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ပကဘၣ်ရှင်းလၢတၢ်လၢပ့ၢ်ပီပူၤလီၤ တဲဝဲဒၣ်. လၢတၢ်ဂ့ၢ်အဖီခိၣ်န့ၣ် အဃိန့ၣ် တုၤလၢတၢ်ဂ့ၢ်ဝဲအံၤန့ၣ် ကဘၣ်ရှင်းလၢတၢ်လၢပ့ၢ်ပီအပူၤန့ၣ် ဒွးဘၣ်လီၤန့ၣ် ပဒွးဘၣ်လီၤဝဲန့ၣ် တုၤလၢပရှင်းလၢတၢ်လၢပ့ၢ်ပီဝဲန့ၣ် ပဒွးဘၣ်လီၤ. တအဲၣ်ဒိးရှင်းတၢ်လၢတ comment တၢ်ဘၣ်, တအဲၣ်ဒိးတဲဒၣ်တၢ်လၢဒၣ် phone ပူၤဘၣ်, ဒီးတအဲၣ်ဒိးတဲဒၣ်တၢ်လၢဒၣ် ကလံၤသီၣ်ဂီၤကျါဘၣ်, အဲၣ်ဒိးရှင်းလၢတၢ်လၢပ့ၢ်ပီပူၤလီၤ. ဒီးယအဲၣ်ဒိးတဲဒ်လီၤမး ပကဲခိၣ်ကဲနၢ်တဂၤဒီး ကမျၢၢ်တဂၤအဖီခိၣ် အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး လၢအဖီခိၣ် ဆဲးအီၤ phone အဝဲတဖီၣ် phone ထဲးအီၤ message ဒီး တစံးဆၢအီၤ တဘျီဃီလၢအဝဲဆှၢတကဝဲဒၣ်တၢ်ကလုၢ်ဆူဒၣ်အသကိးတဖၣ်အဂၤအအိၣ် တဲဝဲဒၣ်လၢဒၣ် တၢ်ဂ့ၢ်ဝဲအံၤန့ၣ် ပကရှင်းက့ၤလၢပ့ၢ်ပီပူၤလီၤ. ဘၣ်ဆၣ်န့ၣ်အကလုၢ်အိၣ်လီၤ. နကယဲတပာ်လၢအကလုၢ်ဘၣ်. သုးခိၣ်အဲၣ်ကွံအကလုၢ်အိၣ်လီၤ. ဘၣ်ဆၣ်ဒီး ပကတဲဒ်လဲၣ်န့ၣ် အဝဲကဲခိၣ်ကဲနၢ် တကြၢးလၢတဲတၢ်ဒ်န့ၣ်ဘၣ်. မ့ၢ်သ့မ့ၢ်ဘၣ်န့ၣ် အဝဲဒၣ် ကဘၣ်မၤဃူမၤဖိးက့ၤတၢ်ဒီးကမျၢၢ်, မ့တမ့ၢ်တၢ်ဂ့ၢ်နီတမံၤဘၣ်ဒီး အဝဲဒၣ် ကဘၣ်ထံၣ်လိာ်သးဒီး ဖါကဲဝဲန့ၣ် ကဘၣ်တဲတံၤတဲသကိးက့ၤတၢ်အဖီခိၣ်, ဒီးဖါကဲန့ၣ် ကဘၣ်ဒုးသ့ၣ်ညါက့ၤယၤလၢဒၣ် လၢတၢ်ဂ့ၢ်အဖီခိၣ် ယထံၣ်လိာ်သးဒီးသုးခိၣ်အဲၣ်ကွံ, မ်နကဲတၢ်ဂ့ၢ်တမ့ၢ်တၢ်နီတမံၤဘၣ်, ခီဖျိလၢတၢ်ဆိကမိၣ်ကမၣ်အဖီခိၣ်, အဃိဒီး ယပာ်ဖျါဘၣ်ဆူနအိၣ်လီၤ. အဝဲကဘၣ်တဲလီၤဝဲဒ်န့ၣ်, ဘၣ်ခဲနံၣ်ကီးသုးခိၣ်အဲၣ်ကွံအတဲဝဲဒၣ်လၢဒၣ် တၢ်ဂ့ၢ်ဝဲအံၤန့ၣ် ပကဘၣ်ရှင်းတၢ်လၢပ့ၢ်ပီပူၤလီၤ. အဃိန့ၣ်သုဒွးဘၣ်လီၤ. မ့ၢ်ရှင်းလီၤတၢ်လၢပ့ၢ်ပီအဃိန့ၣ် မ့ၢ်ရှင်းလီၤတၢ်ဒ်လဲၣ်ဝဲတဲတဘၣ်, မ့ၢ်ကကဲဒီးအဖိခွါလဲၤရှင်းဒီး သုးခိၣ်စကယၤလၢအဒဲပူၤယၤန့ၣ်ခီ ယတဲတဘၣ်ဘၣ်နီၤ. အဃိန့ၣ် ပကတဲလဲၣ်န့ၣ် တၢ်သုးခိၣ်အဲၣ်ကွံအဖိခွါ လၢတၢ်ဂ့ၢ်အဖီခိၣ်န့ၣ် အဝဲလဲၤရှင်းဘၣ်ဝဲဒၣ် သုးခိၣ်စကယၤလၢပ့ၢ်ပီပူၤလီၤ. ဘၣ်ဆၣ်ဒီး သုးခိၣ်အဲၣ်ကွံအမါဃီန့ၣ် ထဲန့ၢ်ဝဲ message ဆူဒၣ် သုးခိၣ်စကယၤအမါ, သုးခိၣ်စကယၤန့ၣ် လၢနဘၣ်ခးဝဲန့ၣ် လၢနမါအဃိလီၤ တဲဝဲဒၣ်, လၢနမါအကိာ်ပူၤ, ဘၣ်ဆၣ်ခီဖျိလၢအမါန့ၣ် ဆှၢထီၣ်န့ၢ်ယၤတၢ်ကစီၣ်, ဆှၢထီၣ်န့ၢ်ယၤတၢ်ကစီၣ် အဃိန့ၣ် မ့မ့ၢ်အမါဒီးယၤန့ၣ် ပတဲဒ်ပတဲတံၤတဲသကိးဒီး ဘၣ်ထွဲလၢဒၣ် တၢ်ကစီၣ်လၢဒၣ် ဘၣ်ထွဲလၢသုးခိၣ်အဲၣ်ကွံအမါမ့ၢ်ဂ့ၤ, KTLA အတၢ်ကစီၣ်မ့ၢ်ဂ့ၤ, ဘၣ်ထွဲလၢ တၢ်ကစီၣ်န့ၣ် အမါတတဲယၤတၢ်နီတမံၤဘၣ်. အဝဲန့ၣ်ယဆိလၢယသးပူၤ လၢကစၢ်အမဲာ်ညါလီၤ. အမါတတဲယၤတၢ်နီတမံၤဘၣ် ဘၣ်ထွဲလၢ တၢ်ကစီၣ်လၢ KTLA တၢ်ကစီၣ်မ့ၢ်ဂ့ၤ, တၢ်အီၣ်ကျိအီၣ်စ့မ့ၢ်ဂ့ၤ, တၢ်သူၣ်ထီၣ်ဘှီထီၣ်ဟံၣ်ဃီမ့ၢ်ဂ့ၤ, မ်တၢ်ခးအဝါမ့ၢ်ဂ့ၤ, အဝဲတတဲယၤတၢ်နီတမံၤဘၣ်. ယအဲၣ်ဒိးတဲဘၣ်က့ၤ သုးခိၣ်အဲၣ်ကွံအမါအံၤန့ၣ် သုးခိၣ်စကယၤဝဲန့ၣ် အမါတတဲယၤတၢ်ဂ့ၢ် တတီၣ်န့ၢ်ယၤတၢ်ကစီၣ်, တဆှၢန့ၢ်ယၤတၢ်ကစီၣ်နီတမံၤဘၣ်နီၤ လၢကစၢ်အမဲာ်ညါလီၤ. အဃိန့ၣ် သုဝဲသ့ၣ်အဆိကမိၣ်ကမၣ်ဝဲဒၣ်လၢဒၣ် သုးခိၣ်စကယၤဝဲန့ၣ် အမါဆှၢန့ၢ်ယၤတၢ်ကစီၣ်အဃိန့ၣ် မ်ပျဲလၢၤဝဲဒၣ်အဖိခွါ ဟဲခးဝဲအဖါတံၢ်န့ၣ်လီၤ. အဃိန့ၣ် တၢ်ကစီၣ်ဝဲအံၤန့ၣ်နီၤ, လၢဘၣ်ထွဲလၢ ပကတဲသုးခိၣ်အဲၣ်ကွံအမါတဂၤအဖီခိၣ်တၢ်ကစီၣ်, တမ့ၢ်ပှၤနီတဂၤဘၣ်, ဒီးတမ့ၢ်စ့ၢ်ကီးထံဖိကီၢ်ဖိဒီးကမျၢၢ်ဆှၢထီၣ်န့ၢ်ယၤဘၣ်. တၢ်ဝဲအံၤန့ၣ် ဟးထီၣ်လၢအဒူၣ်ဖိထၢဖိကျါလီၤနီၤ. ယအဲၣ်ဒိးတဲဒ်န့ၣ် တၢ်ကစီၣ်ဝဲအံၤန့ၣ် ဟးထီၣ်လၢဒၣ် အဒူၣ်ဖိထၢဖိကျါလီၤနီၤ. နကယတထီၣ်မံၤထီၣ်သါဘၣ်, ယတထီၣ်ကၠီသူကၠီဂီၤဘၣ်. တၢ်ကစီၣ်ဝဲဟးထီၣ်လၢအဒူၣ်ဖိထၢဖိကျါလီၤ. တမ့ၢ်ဟးထီၣ်လၢပှၤဂၤအကိာ်ပူၤဘၣ်. ပှၤဂၤန့ၣ်မးန့ၣ် နစးကွၢ်မးတအဲၣ်ဒိးတဲနၤဘၣ်. ပှၤသ့ၣ်ညါဒၣ်ယဲန့ၣ် ပှၤတအဲၣ်ဒိးတဲဘၣ်. ပှၤထံၣ်ထွဲလီၤဒၣ်ယဲန့ၣ် ပှၤတအဲၣ်ဒိးတဲဘၣ်. ဆၢထီၣ်ခဲန့ၣ်ကမျၢၢ်န့ၣ် ဘၣ်အိၣ်မူဝဲဒၣ်သ့သ့ဘၣ်ဘၣ်လီၤ. လၢကီၢ်ကၠီၣ်တဲၣ်ပူၤဘၣ်ပျံၤတၢ်, လၢယိၤကီၢ်ပူၤဒီးဘၣ်ပျံၤတၢ်. ကမျၢၢ်ခဲန့ၣ်န့ၣ် ဘၣ်ပျံၤတၢ်ခံခီယၢ်ခီလီၤ. ကမျၢၢ်ဘၣ်အိၣ်မူဝဲသ့သ့ဘၣ်ဘၣ်လီၤ. အဃိန့ၣ် ကမျၢၢ်ဘၣ်အိၣ်မူဝဲလၢ တၢ်ကီတၢ်ခဲပူၤလီၤ. အဃိန့ၣ်လၢတၢ်ဂ့ၢ်အံၤအဖီခိၣ်န့ၣ်နီၤ ဘၣ်ထွဲလၢ သုးခိၣ် တၢ်လၢ ပတံၤ ပပုၢ်ဖးကဲး အတၢ်ဂ့ၢ်ဝဲနီၤ ဘၣ်ဆၣ်န့ၣ်က့န့ၣ် လၢသုးခွဲးကွံနၢ်ဟူကဒဲဂၤန့ၣ် အသးဟဲပှံၢ်ဒီးဒၣ်ရံလီၤ, ဒီးအသးန့ၣ်ဟဲပှၢ်ဒီးဒၣ်ရံလီၤ. ဘၣ်ဆၣ်သနာ်က့န့ၣ် ပကတဲလၢပပုၢ်ဖးကဲးဝဲန့ၣ် ကိးဃီၤကိးအီၤ အဝဲတဖီၣ်ဖိဘၣ်. ထဲမဲာ်စဲး အဝဲကွၢ်တကွၢ်တအံၤတသ့ၣ်ညါဘၣ်. ဒီးတစံးဆၢနီတမံၤတဘျီဃီလၢအဝဲဆှၢဒၣ်ရံဝဲဒၣ် တၢ်ကလုၢ်ဆူဒၣ် အတံၤသကိးလၢအဂၤတဂၤ အအိၣ် ဒီးတဲဝဲဒ်အံၤ, တၢ်ဂ့ၢ်ဝဲအံၤန့ၣ် ပကဘၣ်ရှင်းလၢပ့ၤပီၤပူၤလီၤ. ပကဘၣ်ဖြေရှင်းလၢပ့ၤပီၤပူၤလီၤ တဲဝဲဒၣ်. အဃိန့ၣ်ပဒိးဘၣ်လီၤနီၤ. အဃိန့ၣ်ဒီး ဖးကဲးမ့ၢ်ကဲထီၣ်သးတၢ်တမံၤတမံၤန့ၣ် အဝဲန့ၣ်နဘၣ်သ့ၣ်ညါထွဲလီၤ. အဝဲန့ၣ်နဘၣ်သ့ၣ်ညါလီၤတံၢ်လီၤ. ဖးကဲးတဂၤဟံၣ်အဒိ နဘၣ်တၢ်မၤသံအီၤ, ဘၣ်တၢ်ခးသံအီၤမ့ၢ်ဂ့ၤ, တၢ်ဆဲးသံအီၤမ့ၢ်ဂ့ၤန့ၣ် အဝဲန့ၣ် နဘၣ်သ့ၣ်ညါထွဲလီၤနီၤ. အဃိန့ၣ် ပမ့မ့ၢ်ခိၣ်နၢ်လၢအဂ့ၤတဂၤန့ၣ် ကမျၢၢ်အိၣ်ဒီးတၢ်ဆီၣ်လီၤသး, ကိးအီၤဖိ, ထဲးအီၤမဲာ်စဲး, ဘၣ်ဆၣ်သနာ်က့န့ၣ် အဝဲဒၣ်တစံးဆၢအီၤဘၣ်, တဖီၣ်အဖိဘၣ်. ဒ်သိးဒီးတၢ်ဂ့ၢ်ဝဲန့ၣ် ပကတဲလၢ ခံခီယၢ်ခီ ကသ့ၣ်ညါထွဲက့ၤဝဲအဂီၢ် အဃိန့ၣ် နကဲခိၣ်ကဲနၢ်တဂၤအဖီခိၣ်, နမ့ၢ်စံးမံကတိၤတၢ်ဒ်န့ၣ်အဖီခိၣ်ဒ်န့ၣ်, နကဲခိၣ်နၢ်ဒ်န့ၣ်တကလုာ်ဒ်န့ၣ် နတကဲဘၣ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤနီၤ. ယတဲလၢတၢ်အဘျုးတအိၣ်ဘၣ်တခါလီၤ. ထံဖိကီၢ်ဖိဒီးကမျၢၢ်အိၣ်ဒီးတၢ်ဆီၣ်လီၤသး အဃိန့ၣ် ဖးကဲးအတဲန့ၣ် အပှၤတဒူၣ်န့ၣ် မ့ၢ်ဟဲက့ၤလီၤလၢဘီတံၢ်န့ၣ် မ့ၢ်အီမူၤဒီးသးန့ၣ် ကွၢ်ဒီးတၢ်မဲာ်လံတက့ၢ် တဲလၢနၤန့ၣ် နကဲ သုးက့လွံၢ်အတၢ်မဲာ်ချံဧါ. အဃိန့ၣ် တဂၤဂၤဒီးထံၣ်တၢ်တဲတၢ်ဒ်န့ၣ် ခံဂၤဂၤထံၣ်တၢ်တဲတၢ်ဒ်န့ၣ် ဒီးဘၣ်ဃီန့ၣ် ပတကဲတၢ်မဲာ်ချံန့ၣ် လဲၤလၢသုးက့လွံၢ်ဃီဒီး သုးက့လွံၢ်တဲန့ၢ်ယၤလၢ တဲန့ၢ်အီၤလၢ နၤန့ၣ် နကဲ KTLA တၢ်မဲာ်ချံလီၤ. ဒ်အံၤဒ်နုၤ ပကမၤသံဝဲနၤလီၤ ဒ်ဒ်နုၤ. အဃိန့ၣ် လဲၤလၢ KTLA ဒီးကဲသုးက့လွံၢ်တၢ်မဲာ်ချံ, လဲၤလၢသုးက့လွံၢ်ကဲ KTLA တၢ်မဲာ်ချံ, နကဲသဝီဖိတဂၤ နကဲဒၣ်ညၣ်ကးလီၤဒီး နကဲဒၣ်ဒ့ၣ်ကးလီၤဒီး အဃိန့ၣ်လၢတၢ်ဂ့ၢ်န့ၣ်အဖီခိၣ်န့ၣ်နီၤ, ယဲဃီန့ၣ် ယကရှင်းလီၤက့ၤဝဲဒၣ်ဘၣ်ထွဲလၢဒၣ်, ယကဘ့ၣ်လီၤဘှါလီၤက့ၤဝဲလၢတၢ်ဃူတၢ်ဖိးအကျဲန့ၣ် ယဘ့ၣ်လီၤဘှါလီၤတန့ၢ်ဘၣ်. ခီဖျိလၢ ပကတဲလဲၣ် တၢ်ခွဲးတၢ်ယာ်တအိၣ်ဒံးဘၣ်, တၢ်ဃုသ့ၣ်ညါဒံးအဖုမုၢ်ဒံးလီၤအဃိန့ၣ် အဃိန့ၣ်ဒီးတဂီၤဒီးတဟါဝဲနီၤ, တၢ်ဂ့ၢ်မိၢ်ပှၢ်လၢဒၣ် ဒ်တဘီန့ၣ် ဘၣ်ထွဲလၢဒၣ် သုးခိၣ်စၢ်လိ သုဘၣ်ပလီၢ်ပဒီသုသး လၢဒၣ် ပ KNU ပျဲလီၤဝဲဒၣ်လၢဒၣ် ဟးလၢဒၣ် တၢ်ကရၢကရိတဖုဘၣ်တဖုလၢဒၣ် ကမၤ ပကတဲလၢ ကမၤကတၢထီၣ်ကတၢလီၤတၢ်, ကမၤကထံၣ်ကမူၤထံၣ်ကမၣ်လီၤတၢ်အဖီခိၣ်, အဃိန့ၣ်ဝဲလၢဘိၣ်စၢ်လိတဂၤအဖီခိၣ်န့ၣ် နကဟဲထံၣ်လၢ video file ဟးဒီးတဘ့ၣ်, video clip ဟးဒီးတဘ့ၣ်န့ၣ် ပှၤအါဂၤဒီး ပဲာ်ဖးနီၤဖးဝ့ၢ်ဖးသိသးဝဲအမံၤမံၤလီၤနီၤ, ဘၣ်ဆၣ်န့ၣ်က့ ပှၤတနီၤတသ့ၣ်ညါထွဲဘၣ်ဒီး ကတဲနံၤတဲအ့ဒၣ်အိၣ်, ဒီးတနီၤကပာ်လီၤနံၤလီၤအ့ဒၣ်အိၣ်, ဘၣ်ဆၣ်န့ၣ်က့ ဒ်သိးယတၢ်ဃုသ့ၣ်ညါအသိးန့ၣ်နီၤ, ဘိၣ်စၢ်လိတဂၤန့ၣ် ပ KNU သူအီၤလၢဒၣ် ကဟးလၢဒၣ်တၢ်ကရၢကရိတဖုဘၣ်တဖု, လၢဒၣ် ကဟးမၤကတၢထီၣ်ကတၢလီၤဒၣ်, ကဟးမၤလီၤမုၢ်လီၤဖးဒၣ်အဂီၢ်လီၤနီၤ. ခံခါတခါန့ၣ် ဘၣ်ထွဲလၢဒၣ် ပပုၢ်ဖးကဲး လၢအပာ်ဖျါထီၣ်ဝဲဒၣ်တၢ်ဂ့ၢ်လၢဒၣ် အဝဲလဲၤဟးပှၢ်ဒီး တၢ်လူၤအီၤလၢအလီၢ်ခံအီၤန့ၣ်, အဃိန့ၣ်ဒီး ခီဖျိလၢ တၢ်ဂ့ၢ်အဖီခိၣ်ဒီး အဝဲဆဲးကီးဖိဆူဒၣ်သုးခိၣ်အဲၣ်ကွံ, သုးခိၣ်အဲၣ်ကွံတဖီၣ်ဖိဘၣ်, ထဲးမဲာ်စဲး သုးခိၣ်အဲၣ်ကွံတစံးဆၢအီၤနီတမံၤဘၣ်, တဘျီဃီလၢသုးခိၣ်အဲၣ်ကွံဆှၢလီၤန့ၢ်တၢ်ကလုၢ်လၢဒၣ် လၢတၢ်ဂ့ၢ်အဖီခိၣ်န့ၣ် ပကဘၣ်ဖြေရှင်းလီၤသးဒီး ပကဘၣ်ထံၣ်အသးလၢပ့ၤပီၤပူၤလီၤ. အဃိန့ၣ်ကဲတဟါအံၤန့ၣ် တၢ်ကစီၣ်လၢ သုးခိၣ်ကီၢ်ချၢ ကပာ်ဖျါဆူသုန့ၣ် အိၣ်ဒၣ်ထဲန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤဒၣ်လၢခံတဆၢကဒီးနီၤ.